စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပမ့ၢ်ကွၢ်ဝဲဒၣ်လၢပမၤပပှၤမၤသကိးတၢ်သ့ၣ်တဖၣ်အကျါ, ပမိၢ်လၢဒ့န့ၢ်ပှၤဒၣ်အခဲအံၤကူး နာ်က့အကိညၢ်လီၤဖးဒိၣ်လံ. ဘၣ်ဆၣ်လၢအဝဲလီၤတဂီၤညါ ပထံၣ်ဘၣ်သရၣ်မုၣ်မူခိၣ် တၢ်လၢကစၢ်ယွၤမၤတၢ်, သရၣ်ဟ့ၣ်သါ အဝဲဒၣ်အမၢသးဘိအိၣ်တဆူၣ်ဘၣ်. အဃိသတးန့ၣ် အဝဲဒၣ်ဃိးတဂီၤညါ ပတထံၣ်ဘၣ်. ဒီးတဂီၤညါ ပှၤလၢဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါန့ၣ် မ့ၢ်ဝဲဒၣ်အမူဖိအမိၢ်, တဂီၤညါအံၤစ့ၢ်ကီး အဝဲဒၣ်အကူးတဘျါဒံးဘၣ်. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးကစၢ်ယွၤ, ယသ့ၣ်နီၣ်ထီၣ်က့ၤ လၢ COVID အဆၢကတီၢ်အခါန့ၣ် ပပုၢ်ဒ့မုၣ်အ့စၣ်နံၤလဲၤဆါ, အကစၢ်အိၣ်လၢလီၢ်မံခိၣ်ဒီးဖီၣ် computer အက့လၢအိၣ်တသ့ၣ်မုၢ်ကစီၣ်, ပဝဲသ့ၣ်တဖၣ်ပဆါတဂၤတဂၤ ဘၣ်ဆၣ်ယက့ၤကွၢ်က့ၤ တၢ်ဘူၣ်တၢ်ဘါလၢ COVID အဆၢကတီၢ်ဒၣ်လဲာ် Dawn Prayer လၢပဘၣ်ပာ်တ့ၢ်အီၤ line တအိၣ်လၢၤဒၣ်လဲာ်န့ၣ် ပှၤပှ့ၤလီၤဝဲဒၣ် line လၢယိၤကီၢ်လၢပကဘါသကိးဘၣ်ယွၤ. အဃိသတး ပတထံၣ်ဘၣ်လၢအိၣ်ကတီၢ်သးနီတသီဘၣ်. အဃိသတးတၢ်သ့ၣ်တဖၣ်အံၤခဲလၢာ်အဖီခိၣ်န့ၣ် ပဝဲသ့ၣ်တဖၣ်ပမၤလိန့ၢ်တၢ် ပဂံၢ်စၢ်ဘါစၢ်သ့, ဘၣ်ဆၣ်အဝဲဒၣ်ဒုးလၢဒုးပှဲၤဝဲဒၣ်လၢ ပဝဲတဂၤဘၣ်တဂၤထီဘိန့ၣ်မ့ၢ်တၢ်လၢပဝဲသ့ၣ်တဖၣ် ပထံၣ်ဘၣ်အီၤလၢပတၢ်ဘူၣ်ထီၣ်ဘါ ကအိၣ်ဒၣ်မ့ၢ်စုာ်စုာ်တၢ်ဒုၣ်တၢ်အီၣ်မးကအိၣ်ဒၣ် 12 နၣ်ရံၣ်, ပမၤပူၤမီၤသၢသီန့ၣ် ဘၣ်ဆၣ်နံၤဒီးနၤ တသီန့ၣ်ဂ့ၤန့ၣ် ပအိၣ်လၢတၢ်လီၢ်အဂၤ လၢအနံၣ်လၢအကထိသ့ၣ်တဖၣ်လီၤ. အဃိသတးန့ၣ် တနံၤအံၤ ပကပာ်လုၢ်ပာ်ပှ့ၤ တၢ်ဆၢကတီၢ်ဖုလၢကစၢ်ယွၤဟ့ၣ်ပှၤ, ကစၢ်ယွၤဟ့ၣ်ပှၤ ပဝဲသ့ၣ်တဖၣ်အခွဲးလၢပကဘူၣ်ထီၣ်ဘါထီၣ်ဘၣ်ယွၤ, ဒ်န့ၣ်အသိးဟ့ၣ်ပှၤမ့ၣ်အူ, ဟ့ၣ်ပှၤ connection သ့ၣ်တဖၣ်လၢပကရ့လိာ်ဘၣ်ဒီးပဒီပုၢ်ဝဲၢ်သ့ၣ်တဖၣ်, နကွၢ်မဲာ်ဖျါလီၤလီၤကွံကိးဂၤဒဲး တနီၤနီၤအိၣ်လၢ ကၠဲးစ့ကၠံ ဒ်သိးသရၣ်မုၣ်ဖးဆဲးသ့ၣ်တဖၣ်ပထံၣ်ဘၣ်အီၤ, ဒ်န့ၣ်အသိးပထံၣ်ဘၣ်ပညါကဘျၣ်ဖဲအိၣ်လၢအမဲရကၤ, ပထံၣ်ဘၣ်ညါ ပှဲၤဖီအိၣ်လၢ Canada, ပထံၣ်ဘၣ်ဖုဖီအိၣ်လၢ Australia, ပထံၣ်ဘၣ်ပှၤလၢတၢ်လီၢ်ကိးတီၤဒဲး ဘူၣ်သကိးဘါသကိးတၢ်, ပထံၣ်ဘၣ်စ့ၢ်ကီးပှၤမံၤဟူသၣ်ဖျါလၢဘူၣ်သကိးဘါသကိးတၢ်, ပခိၣ်ပနၢ် သရၣ်သမါ doctor သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤအံၤစ့ၢ်ကီး မ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤလီၤ. အဃိန့ၣ် တနံၤညါအံၤန့ၣ် လၢတၢ်ဟံးန့ၢ်နီၢ်သးတၢ်ဂံၢ်တၢ်ဘါအဂီၢ်န့ၣ် အဲၣ်ဒိးဖးဝဲဒၣ်လံာ်စီဆှံခံဆၢန့ၣ်လီၤ. လံာ်စီဆှံတၢတဆၢဒ်မုၢ်ကယဖးတဘျီလံ, လၢမ့ၢ်ဒၣ် လံာ်ထါစံးထီၣ်ပတြၢၤ 34 အဆၢဖိ 8, လၢမ့ၢ်လ့ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ယဲယကလုၢ်န့ၣ် ကစၢ်အဘျုးအဖှိၣ်လီၤ. ပမ့ၢ်လဲၤဘါလၢအဖုတဂၤအဟံၣ်န့ၣ် တဲဝဲဒၣ် သုမ့ၢ်ကတိၤတၢ်ကတိၤမ့ၢ်ဒိၣ်, အဂ့ၢ်ဒ်လဲၣ် သးနာ်ကလံၤထီၣ် သးတနၢ်ဟူဘၣ်. အဃိသတးယဲယနာ်က့ယလၢ်လၢအဖုအနိ အတၢ်ယမၤဖးဒိၣ်လီၤ. အဃိသတးယနာ်သပှၢ်ကတၢၢ် လၢပဝဲသ့ၣ်တဖၣ်ကိးဂၤဒဲး ပကနၢ်ဟူကစၢ်ယွၤအကလုၢ်ကထါရှဲရှဲလဲလဲန့ၣ်လီၤ. ခံတီၤတတီၤန့ၣ် လံာ်မၤတၢ်အဆၢဒိၣ် 3, လံာ်မၤတၢ်အဆၢဒိၣ် 3 အဆၢဖိ 3 ဒီး 4 လၢအစံးပှၤဒ်အံၤန့ၣ်လီၤ. ပကထံၣ်ဘၣ်ဝဲဒၣ် လၢလံာ်မၤတၢ်အဆၢဒိၣ် 3 အဆၢဖိ 3 ဒီး 4 န့ၣ် စံးပှၤဒ်အံၤ, အဝဲဒၣ်ထံၣ်စီၤပ့းတရူး ဒီးစီၤယိၤဟၣ်ဖဲအကလဲၤနုာ်တ့ၢ်ဆူတၢ်လုၢ်ဟံၣ်အပူၤ, တၢ်လုၢ်အဟံၣ်ပူၤ, ဒီးဃ့ဒိးန့ၢ်တၢ်ဟ့ၣ်သးကညီၤလၢအီၤလီၤ. ဒီးစီၤပ့းတရူးဒီးစီၤယိၤဟၣ်ကွၢ်ထံအီၤဒီးစံးဝဲဒၣ်, ကွၢ်ထီၣ်ပှၤတက့ၢ်. တဘျီန့ၣ်ပှၤဒိၣ်ပှၤပှၢ်မံၤဟူသၣ်ဖျါလၢအိၣ်ဒီးရှဲၣ်ယၤအါမး ဒီးမ့ၢ်ဝဲဒၣ် စံးပှၤအံၤ ပညၣ်ၡ့ဖးဒိၣ်တဂၤ, ပှၤအါဂၤဟဲဃ့တၢ်ဟ့ၣ်ကူၣ်လၢအီၤ, ပှၤအါဂၤဟဲဃ့တၢ်မၤလၢကမၤသကိးတၢ်ဒီးအီၤ, ဒီးမ့ၢ်ပှၤတဂၤလၢအသူၣ်ဂ့ၤသးဝါဒိၣ်မး လၢ သူၣ်ဂ့ၤသးဝါဒိၣ်မးဒီးပှၤကိးဂၤဒဲးစံးထီၣ်ပတြၢၤအီၤဝဲဒၣ်တဂၤ, အဝဲအိၣ်ဒီးဟံၣ်ဖိဃီဖိဒီးဖိခွါတဂၤန့ၣ်လီၤ. တနံၤန့ၣ်အမါဟဲက့ၤတဲအီၤ, ယထံၣ်နပၢ်ဆါဝဲဒၣ်ယ့ၣ်သၣ်လၢ ကုန်းကျော်တံတားအဖီလာ်လီၤ. အဝဲအသးဒိၣ်တၢ်, အမဲာ်ဆှးဒိၣ်မး, တဲဝဲဒၣ်, ယပၢ်န့ၣ် မၤမဲာ်ဆှးယၤနၤလဲၣ်. ယလၤယကပီၤ, ယတၢ်ဖံးတၢ်မၤဒိၣ်ဒိၣ်ထီထီတ့ၢ် ယပၢ်ဘၣ်မနုၤအဃိ, ဘၣ်မၤမဲာ်ဆှးယၤလၢဘၣ်လဲၤဆါဝဲဒၣ် ယ့ၣ်သးဘူလၢ ကုန်းကျော်တံတားအဖီလာ်လဲၣ်. ဖဲန့ၣ်အဝဲဒၣ်တဲထီၣ်သးဒီးအမါန့ၣ်အဖိခွါနၢ်ဟူဘျီ သးကလဲၤဝဲဒၣ်လၢအပၢ်အအိၣ် လၢကလဲၤတြီဝဲဒၣ်, တဘၣ်ဆါယ့ၣ်သးဘူလၢၤတဂ့ၤ. နဆါယ့ၣ်သးဘူ ကဲထီၣ်တၢ်မဲာ်ဆှးလၢယဂီၢ်န့ၣ်လီၤ. ဖဲန့ၣ်အဖိခွါတဲ ယကလဲၤပိာ်သုခံ ဒီးလဲၤဝဲဒၣ်န့ၣ်လီၤ. ဖဲလဲၤဝဲဒၣ်လၢကျဲလၢတၢ်သူၣ်ဒိၣ်သးဒိၣ်တၢ်ပာ်ဒ့ၣ်ပာ်ကမၣ်လၢအမဲာ်ဆှးဝဲဒၣ်လၢအပၢ်ဆါယ့ၣ်သးဘူအဃိန့ၣ်, အဖိခွါလဲၤလၢကျဲဒီးအဖိခွါသံကွၢ် အပၢ်, မ့ၢ်တနံၣ် နလဲၤလၢအဖုအိၣ်ပှဲၤဘျီ ဒီးနမၤစၢၤအီၤထဲလဲၣ်. ဖဲန့ၣ်န့ၣ် ပၢ်တဂၤအံၤလၢအနီၢ်ကါဒီးသးဒိၣ်တၢ်န့ၣ်, အဝဲဒၣ်တတဲဆၢဖိတၢ်နီတမံၤ အဖိခွါထးသံကွၢ်ဒီး အပၢ်, မ့ၢ်တနံၣ်နက့ၤလၢအဖုအိၣ်ပှဲၤဘျီ ဒီးဟ့ၣ်မၤစၢၤအီၤထဲလဲၣ်. ဖဲန့ၣ်အဝဲတတဲတၢ်နီတမံၤအဃိသတး အဖိခွါထးတဲကဒီး အပၢ်, ယထံၣ်ပှၤအါဂၤဟဲဃ့နၤတၢ်မၤစၢၤ, လၢအတၢ်ဖံးတၢ်မၤတအိၣ်မ့ၢ်ဂ့ၤ, လၢအတၢ်လိၣ်သ့ၣ်တဖၣ်လၢကျိၣ်စ့အိၣ်န့ၣ် နမၤစၢၤအီၤထီဘိလီၤ. အဖုဃ့ပူနၤတၢ်မၤစၢၤထဲလဲၣ်. ဖဲန့ၣ်ပၢ်တဂၤအံၤ အဝဲဒၣ်အသးဘၣ်ဒိ လၢအဝဲဒၣ် အဖိတဂၤအတၢ်ကတိၤလီၤ အဖိခွါတဲအီၤ, အပၢ်ဧၢ, အနီၢ်နီၢ်န့ၣ် တကြၢးလၢနမဲာ်ဆှးဘၣ်ဟီ, ကြၢးလၢအဖုအမဲာ်ဆှး, လၢအိၣ်ဒီးအဖိ, လၢလုၢ်ဒိၣ်ပှ့ၤဒိၣ်လၢပှၤအါဂၤပာ်ပနီၣ်, ပှၤအါဂၤပာ်ဂံၢ်ပာ်ဘါအီၤဘၣ်ဆၣ်, အဝဲဒၣ်ဘၣ်ဆါဝဲဒၣ် ယ့ၣ်သးဘူခီဖျိလၢနက့ၤကနၣ်အီၤတတုၤဘၣ်န့ၣ်လီၤ. အဃိန့ၣ်ပှၤဘၣ်ဆှး, ပှၤဘၣ်မဲာ်ဆှးနီၢ်နီၢ်န့ၣ် တမ့ၢ်ဝဲဒၣ်အပၢ်ဘၣ်, မ့ၢ်ဝဲဒၣ်အဖုန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ကစၢ်ယွၤကတဲာ်ကတီၤန့ၢ်ပှၤတၢ်လၢလၢပှဲၤပှဲၤလီၤ. တနံၤအံၤအဂီၢ်ဒၣ်လဲာ် လံာ်စီဆှံအၢၣ်လီၤတၢ်ဒီးပှၤ အဘျုးအဖှိၣ်သီကတဲာ်ကတီၤသးကိးဂီၤဒဲးလီၤ. ဘၣ်ဆၣ်ပဝဲသ့ၣ်တဖၣ် ပတၢ်မိၣ်န့ၢ်သးလီ ပတၢ်လိၣ်ဘၣ်သ့ၣ်တဖၣ် မ့ၢ်တလၢတပှဲၤန့ၣ် ပပာ်ဒ့ၣ်ပာ်ကမၣ်ကစၢ်ယွၤလံ. သရၣ်တနီၤနီၤဒၣ်အိၣ်ဒံးဘါထုကဖၣ် မ့ၢ်တလၢဒီးပှဲၤဒီးတဲကစၢ်ယွၤဧၢ, မၤမဲာ်ဆှးယၤတဂ့ၤ, အအံၤတဘျီနမၤပီးပီးတန့ၢ်ဘၣ်, နီၢ်တဘျီဘျီန့ၣ် ပဝဲသ့ၣ်တဖၣ် ပဘၣ်ယိၣ်လီၤထဲပမဲာ်ကဘၣ်ဆှးလၢကစၢ်ယွၤအတၢ်မၤလီၤ. ဘၣ်ဆၣ်တနံၤအံၤ ပှၤဘၣ်မဲာ်ဆှးန့ၣ်မ့ၢ်ကစၢ်ယွၤဟီ, လၢအတ့ဘၣ်ပှၤအဃိ, လၢပတသ့ၣ်ညါတၢ်ဘျုးတၢ်ဖှိၣ်အဃိဒီး ပဝဲသ့ၣ်တဖၣ် ပကဒုးကဒ့ၣ်အီၤလၢတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. အဃိတနံၤအံၤန့ၣ် ပအဲၣ်ဒိးမၤလိဝဲဒၣ်တၢ်ဂ့ၢ်ခံဘီလီၤ. တၢ်ကွၢ်ခံကွၢ်, ပမ့ၢ်ကွၢ်မုၢ်ကလၢဖးလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤတက့ၢ်. ခံခါတခါ မ့ၢ်ဝဲဒၣ်ကွၢ်ထီၣ်ဆူယွၤ ဒီးမၤဆိတၢ်လၢယွၤအဂီၢ်, အိၣ်ဒၣ်တၢ်ကွၢ်ခံကွၢ်လီၤ. ပမၤလိသကိးကစၢ်ယွၤကလုၢ်ကထါ လၢတနံၤညါအံၤ တၢ်အိၣ်လၢကစၢ်ယွၤအမဲာ်ညါန့ၣ်လီၤ. တၢ်ဂ့ၢ်တၢတခါ လၢအမ့ၢ်ဝဲဒၣ် လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤ. လံာ်စီဆှံမ့ၢ်ဒၣ် ထါစံးထီၣ်ပတြၢၤ 34 အဆၢဖိ 8 န့ၣ်လီၤ. တၢ်လၢကစၢ်ယွၤမ့ၢ်တၢ်အခီၣ်ထံးလၢတၢ်ခဲလၢာ်လီၤ. တၢ်ဆိၣ်ဂ့ၤတမ့ၢ်တၢ်အခီၣ်ထံးဘၣ်, တၢ်သးလီတမ့ၢ်တၢ်အခီၣ်ထံးဘၣ်. တၢ်အဂံၢ်ခီၣ်ထံးန့ၣ်မ့ၢ်ကစၢ်ယွၤလၢအတ့ပှၤဒီးဆိၣ်ဂ့ၤတၢ်သ့န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ကစၢ်ယွၤဘၣ်အသးလၢပကလ့ၣ်ကွၢ်, ပကမၤကွၢ်, မ့မ့ၢ်ပယီၤကျိာ်တဲ မြည်းစမ်းကြည့်ပါ ဆိုတော့ ကမ့ၢ်မၤကွၢ်ကစၢ်ယွၤလၢနတၢ်အိၣ်မူပူၤ. အဂ့ၢ်ဒ်လဲၣ်, အဝဲဒၣ်မ့ၢ်ကစၢ်တဂၤလၢအကလုၢ်တီဒ်လံာ်ဧ့ၤဘြံၤအဆၢဒိၣ် 10, လံာ်ဧ့ၤဘြံၤအဆၢဒိၣ် 6 ဆၢဖိ 18 တဲဝဲဒၣ်အသိးန့ၣ်လီၤ. ကစၢ်ယွၤတမၤကဒံကဒါအတၢ်အၢၣ်လီၤ လၢပှၤလၢသန့ၤသးလၢအီၤဒီးပှၤလၢအအိၣ်လၢအမဲာ်ညါနီတဂၤဘၣ်. နၢ်ဟူအဆၢဒိၣ် 1 အဆၢဖိ 7 န့ၣ် စံးပှၤဒ်အံၤ, ယွၤမ့ၢ်တၢ်ဂ့ၤလီၤ. မ့ၢ်တအိၣ်တၢ်အိၣ်တဖျၢၣ်လၢတၢ်ကီခဲမုၢ်တနံၤလီၤ. ယွၤသ့ၣ်ညါပှၤလၢသန့ၤသးလၢအီၤလီၤ. အဃိန့ၣ် တနံၤညါအံၤန့ၣ် တၢ်လၢအထိးဘၣ်ယသး မဟါကပဖိခွါဖိလၢအမ့ၢ်ဒါလီၤတံၢ်ချုးန့ၣ် နံၤအိၣ်ဖျဲၣ်ဆၢက့ၤန့ၣ် တၢ်မဟါကတနံၤ မုၢ်သၢနံၤန့ၣ် ပအိၣ်ဒီးတၢ်ထုကဖၣ်တဲာ်န့ၣ် ယလဲၤနုာ်လၢတၢ်ထုကဖၣ်ဒီး ယတၢ်လၢဟါခီ 6 နၣ်ရံၣ်တုၤလၢ 7 နၣ်ရံၣ်အဃိန့ၣ် ယလဲၤနုာ်ဒီးသးတမံၤန့ၣ် တဆီၣ်တခူယၤ လၢဖိခွါတဂၤအံၤအဂီၢ်, မ့ၢ်နကြၢးမၤတၢ်တခါခါလၢအဝဲဒၣ်ကသးခုဘၣ်လီၤ. ဖဲန့ၣ်ယဘါထုကဖၣ် ဒီးတၢ်ဆိကမိၣ်ခါဟဲနုာ်ဝဲဒၣ်လၢယပူၤဒီးယဆိကမိၣ်, ယမ့ၢ်ဟးထီၣ်က့ၤလၢတၢ်ထုကဖၣ်ဒၢးဒီး ယမ့ၢ်တဲဃာ် ယမါဒီး ယမ့ၢ်တဲအမၢလီၤန့ၢ်အခံဆိၣ် ဝံၤလီၤ တၢ်တခါအံၤ ကဆံးမံၤဒံး ဘၣ်ဆၣ် သးတမံၤအီၤန့ၣ် အဲၣ်ဒိးအိၣ် ယကတိၤမးလံတၢ်ဒီးကစၢ်ယွၤလံန့ၣ်, တၢ်ဂ့ၢ်သ့ၣ်တဖၣ် ယကတဲလီၤကစၢ်ယွၤလီၤ. ဒီးဟါခီ 7 နၣ်ရံၣ်ဒီး ယမၤမၤတၢ်ယသးပ့ၤနီၣ်တၢ်ခဲလၢာ်ခဲဆ့ ယသ့ၣ်နီၣ်ထီၣ်က့ၤသးလၢဖးဖီမုၢ်တဘျီ တမ့ၢ်ကကဲထီၣ် ဘၣ်ဆၣ်ဒ်လဲၣ် ခဲမုၢ်ဆ့ၣ်အိၣ်ဒံး ပဘါန့ၢ်အဝဲ birthday တၢ်အဝဲဟဲအိၣ်လၢပသိးပကျါ ပှၤလၢအဝဲဒၣ်က့ၢ်ဂီၤဖိစၢ်တစဲးဖိ ပအဲၣ်ဒိးမၤသးခုလီၤပသး, ပအဲၣ်ဒိးမၤန့ၢ်အီၤ birthday cake ဖိ ယဆိကမိၣ်ဃာ်မး, ဒီးပကတၢၢ်မၢအဝဲဒၣ်အူဝဲဒၣ်န့ၣ်လီၤ. ဘၣ်ဆၣ်ပဘါမၤကဒီပြဲဝံၤဘျီန့ၣ် ယလဲၤဘါလၢဟံၣ်တဖျၢၣ် phone ဟဲသရၣ်ဧၢ ဖီၣ် phone တဘျီ, ဘါယွၤဖီၣ် phone တချုးဘၣ်, ဟဲက့ၤတုၤလၢကၠိကြၢးန့ၣ် ထံၣ်ဝဲဒၣ် ပဒီပုၢ်ဝဲၢ်မုၣ်ခံဂၤ ဟဲစိာ်ဝဲဒၣ် cake တဖျၢၣ် တဲသးလဲၤပလဲၤ, တဲဝဲဒၣ် သးကဟဲလၢနီၢ်ဒါလီၤတံၢ်အ birthday အဂီၢ် သးဟဲစိာ် cake တဲနီၢ်ဒါလီၤတံၢ်တအိၣ်ဒၣ်စီၤဒါလီၤတံၢ်တဘၣ် သရၣ်ဒိၣ်မါထုကဖၣ်တဲဒၣ် သီၣ်လီၤဒါလီၤတံၢ် အဃိသတးဆိကမိၣ်အပိာ်မုၣ်သးမၤန့ၢ်နီၢ်ဒါလီၤတံၢ်, ဟဲစိာ် မတၤမၤလဲၣ်, သးဝဲၢ်မုၣ်လၢအိၣ်လၢ Canada တဂၤ, တဲဝဲဒၣ်နၢ်ဟူဝဲဒၣ်သရၣ်ဘါန့ၢ်ဝဲဒၣ် ဖိသၣ်တဂၤအ birthday အသူၣ်အိၣ်သးအိၣ်ဒီးအသးထီၣ်ဘၣ်အဃိသတး, အဝဲဒၣ်ဟဲစိာ်န့ၢ်ဝဲ cake, ပဘါယွၤအဂီၢ်ခီတၢ်ဘါဝံၤလဲၤဘါဟံၣ်တၢ်ဘါဝံၤ ပဟဲက့ၤဘါဘၣ်ဖိခွါတဂၤ birthday အဃိသတးယဆိကမိၣ် အိ ကစၢ်ယွၤန့ၣ်ဘူးန့ၢ်ဒံး ယမါလၢယကတဲအီၤဒံး, ကစၢ်ယွၤန့ၣ်ဘူးန့ၢ်ဒံး တနံၤညါအံၤ ပှၤအိၣ်လၢထံဂၤကီၢ်ဂၤသ့ၣ်တဖၣ် အအိၣ်ဝဲဒၣ်လၢတၢ်ထုကဖၣ်အဒၢးအသိးန့ၣ် ပကတိၤတၢ်ဒီး အဝဲဒၣ်ပမ့ၢ်တတဲဘၣ်မတၤမၤန့ၣ်က့ အဝဲဒၣ်ကတဲာ်ကတီၤတၢ်ဆိၣ်ဂ့ၤ, ဒီးပမၤလၤကပီၤဘၣ်ကစၢ်ယွၤ ဒီးပထံၣ်ဒီးပပျၢၢ်ဘၣ်အါထီၣ်လၢ ကစၢ်ယွၤနၢ်ဟူပတၢ်ထုကဖၣ်ကိးထံၣ်ဒဲး တၢ်လၢပအဲၣ်ဒိးဆၢ ပမ့ၢ်တတဲဘၣ်ပှၤကညီလၢကသုးကျဲၤတၢ်ဘၣ်ဆၣ်, အဝဲဒၣ်ကတဲာ်ကတီၤန့ၢ်ပှၤ တၢ်ဆိၣ်ဂ့ၤလၢပဒီပုၢ်ဝဲၢ်တဂၤဂၤဒီး ပထံၣ်ဘၣ်မၤကတနံၤ ပဖိခွါအသးခုဒီးပဝဲစ့ၢ်ကီး ပသးခုဃုာ်ဒီးအီၤန့ၣ်လီၤ. အဃိန့ၣ်တနံၤညါအံၤ ကစၢ်ယွၤဘူးန့ၢ်ဒံးကီၢ် Canada ဒံး, ကစၢ်ယွၤဘူးန့ၢ်ဒံးကီၢ်အမဲရကၤဒံး, ကစၢ်ယွၤဘူးန့ၢ်ဒံးနမါလၢနတတဲဘၣ်အီၤ လၢတၢ်ဂ့ၢ်လၢနအဲၣ်ဒိးမၤအီၤ, ဘၣ်ဆၣ်အဝဲဒၣ်ဖဲပတဲဘၣ်အီၤန့ၣ် မ့ၢ်ကစၢ်ယွၤတဂၤလၢ အဝဲဒၣ်ဒ်အကလုၢ်ကထါအသိး လ့ၣ်ကွၢ် နကထံၣ်လၢယွၤမ့ၢ်တၢ်ဂ့ၤလီၤ. အဃိပဝဲသ့ၣ်တဖၣ်လၢပအိၣ်ဖဲဘၣ်သ့ၣ်သ့ၣ် ပကဆိကမိၣ်လၢပအိၣ်ယံၤဒီးပတၢ်အိၣ်ဖှိၣ်, ပအိၣ်ယံၤဒီးပဒူသဝီပတၢ်ဖံးတၢ်မၤလီၤလီၤ. ဘၣ်ဆၣ်တနံၤညါအံၤ ပှၤလၢနကတိၤခူသူၣ်တၢ်ဒီးအီၤန့ၣ် ဘူးန့ၢ်ဒံးနသဝီဒံး, ဘူးန့ၢ်ဒံးတနံၤညါအံၤနတၢ်သးလီဒံး. အဃိန့ၣ် ပကကွၢ်ဝဲဒၣ်ဖဲလံာ်စံၣ်ညီၣ်ကွီၢ်ဆၢဒိၣ် 7 အပူၤန့ၣ်, တၢ်ဂ့ၢ်တခါအံၤဒ်မ့ၢ်တၢ်ဂ့ၢ်တခါလၢ အဝဲဒၣ်ဆီၣ်တခူပဝဲဒၣ်ပသူၣ်ပသးသ့ၣ်တဖၣ်လၢတၢ်အိၣ်သးတၢ်မၤအသးန့ၣ်လီၤ. ပမ့ၢ်ကွၢ်ဖဲလံာ်စံၣ်ညီၣ်ကွီၢ်ဆၢဒိၣ် 8 န့ၣ် ပကထံၣ်ဘၣ်ဝဲဒၣ်, လံာ်စံၣ်ညီၣ်ကွီၢ်ဆၢဒိၣ် 7 အပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ် လီၤဆီဒၣ်တၢ် ပမ့ၢ်စးဖးဒၣ်ဖဲ 6 န့ၣ် ပကထံၣ်ဘၣ်ဒၣ်စီၤကံဒိၣ်, စီၤကံဒိၣ် အဝဲဒၣ်အဂ့ၢ်န့ၣ်လီၤ. မ့ၢ်ပှၤတဂၤလၢဘၣ်မၤ ဘၣ်ထူစံာ် ဒီးဘၣ်သူၣ်ဝဲဒၣ်ဘုစူၣ် လၢအစံာ်ပျီပူၤတသ့ဘၣ်. လံာ်စီဆှံပာ်ဖျါဝဲန့ၣ် ဖဲန့ၣ်ပကထံၣ်ဘၣ်လၢပှၤမံၤဒံယၤဖိမ့ၢ်ပှၤမလ့းဖိသ့ၣ်တဖၣ်အံၤ ဒီးကီၢ်အံၣ်စရ့လးဘၣ်တၢ်ဟ့ၣ်လီၤလၢ ပှၤမံၤဒံယၤဖိသ့ၣ်တဖၣ်အစုပူၤအဃိန့ၣ် ပှၤမ့ၢ်ဟဲ ဒုၣ်ဒါသ့ၣ်တဖၣ်မ့ၢ်ဟဲဒီးမ့ၢ်ထံၣ်ဝဲဒၣ်ပှၤကျီၢ်ဒီးက့ၤမူၤ, မ့ၢ်ထံၣ်ဝဲဒၣ်ပှၤဟုသးဒီးက့ၤစိာ် အဃိအဝဲသ့ၣ်တဖၣ်အိၣ်လၢသဝီတဘူၣ်, ဘၣ်လဲၤအိၣ်လၢကစၢၢ်ခံကလိလိၤ, ဘၣ်လဲၤအိၣ်လၢလၢၢ်ကျါလ့ကျါ ဖဲန့ၣ်ကျါန့ၣ် စီၤကံဒိၣ်ပာ်, အဝဲဒၣ်လဲၤသူၣ်ခူသူၣ်အီၣ်ဒၣ်လၢဝါစၢ် လၢအဝဲဒၣ်ဟၢဖၢဆးအဂီၢ်လီၤ. ဒီးအဝဲဒၣ်ဖျ့ဝဲဒၣ်ဘုစူၣ်အခါန့ၣ် ကစၢ်ယွၤအကလုၢ်လီၤဝဲဒၣ်လၢ ဖဲဒ်သိးလံာ်စီဆှံတဲ 6 ဆၢဖိ 13 န့ၣ်, ဒီးစီၤကံဒိၣ် ပကထံၣ်ဘၣ်ယွၤအကလုၢ် လီၤဖျါထီၣ်အသးလၢအမဲာ်ညါဒီးစံးဘၣ်အီၤ, ယွၤအိၣ်ဒီးနၤ, ပှၤသုးဖိဆူၣ်တဂၤဧၢ, အဝဲနၢ်ဝဲတပၢၢ်လၢၤ အဝဲဒၣ်ဘၣ်ပျံၤတၢ် ဘၣ်အိၣ်ခူသူၣ် ကအီၣ်ဘၣ်အဂီၢ်ဒီး ဘၣ်လဲၤဖျ့ဝဲဒၣ်လၢလၢၢ်ကဆူးလ့ကဆူးလၢဒုၣ်ဒါသ့ၣ်တဖၣ် သုတထံၣ်ဒ်သိးအဝဲသ့ၣ်ကအီၣ်ဘၣ်အဂီၢ် ခ့ပအိၣ်ဒီပုၢ်ဝဲၢ်တနီၤဘၣ်ပာ်ခူသူၣ်ဟုသး, ပလဲၤဝဲဒၣ်လၢတၢ်လီၢ်တနီၤန့ၣ် ပထံၣ်ဟံၣ်န့ၣ်ဟုသးဒိၣ် ပထံၣ်ဘၣ်ဘိဖိသ့ၣ်တဖၣ် အဝဲသ့ၣ်ဟးခူၣ်လီၤဝဲဒၣ် တဘျီဘျီန့ၣ် မ့ၢ်တၢ်တခါအံၤလၢလီၤသးတမုာ်ဘၣ် ဒီးဆၢကတီၢ်တမ့ၢ်ထဲခဲအံၤဘၣ် လၢမဲာ်ညါစိၤဆၢကတီၢ်လဲၤတၢ်မၤအသးဒ်န့ၣ်န့ၣ်လီၤ. အဃိန့ၣ် အဝဲဒၣ်တဲဝဲဒၣ် ကစၢ်ယွၤဧၢ, စီၤကံဒိၣ်စံးဘၣ်အီၤ, ယကစၢ်ဧၢ, ယွၤမ့ၢ်အိၣ်ဒီးပှၤဒီး တၢ်ခဲလၢာ်အံၤဘၣ်ပှၤ မ့ၢ်အဘၣ်မနုၤလဲၣ်. ကိုယ်တော် ကျွန်ုပ်တို့နှင့်အတူ ရှိတော်မူလျှင် ဒီပြဿနာ အခက်အခဲတွေက ဘာဖြစ်လို့ ကျွန်တော်တို့ ရင်ဆိုင်ရတာလဲ။ ဘၣ်မနုၤအဃိပဘၣ်ကွၢ်ဆၢၣ်မဲာ်ဒီးတၢ်ကီသ့ၣ်တဖၣ်အံၤလဲၣ်. ဒီးနကိးကဒီးပှၤလၢသုးဖိလၢအဆူၣ် ပဂံၢ်ပဘါတၢ်အီၤတအိၣ်လၢၤဘၣ်. အဃိတနံၤအံၤပဝဲသ့ၣ်တဖၣ်တဘၣ်ကွၢ်လီၤပသးဒ်ပတၢ်မ့ၢ်တၢ်တဂ့ၤ. နမ့ၢ်ကွၢ်လီၤနသးန့ၣ် နသးဆံးသ့, နသးအံၤသ့, နသူၣ်ဒိၣ်သးဖျိးလီၤနသးသ့. ဘၣ်ဆၣ်သ့ၣ်ညါကစၢ်ယွၤတကွၢ်ပှၤဒ်ပတၢ်ကွၢ်နီတဘျီဘၣ်, ကွၢ်ပှၤဒ်ဒၣ်အတၢ်ကွၢ်လီၤ. အဂ့ၢ်ဒ်လဲၣ်, အဝဲဒၣ်တ့ပှၤန့ၣ်လီၤ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤတကွၢ်ပှၤဒ်ပတၢ်မ့ၢ်တၢ်ဘၣ်. နီၢ်နၤမံဆိကမိၣ်လီၤအသးလၢ အဝဲဒၣ်ဟဲက့ၤဘၣ်ဆိၣ်အၢ ခီဖျိလၢအဝၤသံဖိသံလၢမိၢ်အး, တၢ်လၢမိၢ်အးအခီပညီန့ၣ်မ့ၢ်သုညး, တၢ်မနုၤမးတအိၣ်ဘၣ်. အဃိနလဲၤလၢသုညး နဟဲက့ၤနအိၣ်လီၤသုညးလီၤ. လဲၤလၢကစၢ်ယွၤအအိၣ် နတဟဲက့ၤဘၣ်ဒီးသုညးနီတဘျီဘၣ်. အဃိသတးန့ၣ် ပကထံၣ်ဘၣ်ဝဲဒၣ်ဖဲန့ၣ် အဝဲဒၣ်န့ၣ် တဲဝဲဒၣ်ကစၢ်ယွၤဧၢ, နမ့ၢ်အိၣ်ဒီးပှၤဒီးတၢ်ကီသ့ၣ်တဖၣ်အံၤဘၣ်ပှၤ, ပဖုပဖံသ့ၣ်တဖၣ်ဒ်နအိၣ်ဒီးယတ့ၢ်ညါ, အဝဲသ့ၣ်တဖၣ်မၤနၢၤတၢ်ဝဲပဆိးက့ဘၣ်မနုၤဘၣ်ပျံၤတၢ်လဲၣ်. ဘၣ်ဆၣ်ဖဲန့ၣ်ကစၢ်ယွၤတဲအီၤ, ယဃုထၢနၤ လၢနကမ့ၢ်ပှၤလၢအုၣ်က့ၤခီၣ်က့ၤယပှၤဂီၢ်မုၢ်လၢပှၤမံၤဒယၤဖိအစုပူၤလီၤ. ကထိၣ်သတြီၤကွၢ်ဒၣ်ပှၤမံၤဒယၤဖိဒီးအဝဲသ့ၣ်န့ၣ် အိၣ်ဒၣ်မဲာ်လၢပီၣ်လဲၣ်အနံၤ, ဒီးအဝဲသ့ၣ်အသုးဖိ 300 န့ၣ် ဒ်လဲၣ်ဘၣ်တကဲထီၣ်ဘၣ်. ဘၣ်ဆၣ်အဝဲဒၣ်မၤကွၢ်ကစၢ်ယွၤ, လ့ၣ်ကွၢ်ကစၢ်ယွၤ လၢအဝဲဒၣ်တၢ်အိၣ်မူပူၤ မ့ၢ်ကွၢ်ဒၣ်ဖဲစံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 36 န့ၣ် ပကထံၣ်ဘၣ်ဝဲဒၣ်, ကစၢ်ယွၤဧၢ နမ့ၢ်အိၣ်နီၢ်နီၢ်ဒီးယၤန့ၣ်, တနံၤညါအံၤပဝဲသ့ၣ်တဖၣ်ပမၤကွၢ်သ့န့ၣ်လီၤ. နမ့ၢ်အိၣ်ဒီးနီၢ်ဒီးယၤန့ၣ်, ယကဟံးန့ၢ်ဝဲဒၣ်ဘဲသိဆူၣ်တလိာ် ဒီးယကလဲၤပာ်အီၤလၢပစီၤထံတၢ်လၢကီၢ်အံၣ်စရ့လးန့ၣ် ခီဖျိကစၢၢ်စံအီၤပစီၤထံဂ့ၤအဃိသတးန့ၣ် မ့ၢ်အီစၢ်ဂ့ၤဒိၣ်မး ဟီၣ်ကဒီတဘ့ၣ်ဘၣ်လဲၤမၤလိဝဲဒၣ် စိုက်ပျိုးရေးလၢကီၢ်အံၣ်စရ့လးလီၤ. ယမံၤပှၢ်စ့ၢ်ကီးလဲၤဝဲဒၣ်, အဝဲဒၣ်ဟဲက့ၤဝဲဒၣ် လၢပှၤမၤလိ စိုက်ပျိုး ကျါအဝဲဒၣ်ပာ်, တဲဝဲဒၣ်အဝဲသ့ၣ်အထံတလီၤဆီန့ၣ် အပှ့ၤဒိၣ်ဒိၣ်မးအဃိ ထံတလီၤဆီန့ၣ် တလီၤဆီတလီၤဆီဖိန့ၣ် ဒုးလီၤဝဲဒၣ်လၢဖီကီခိၣ်ဒီးအဂံၢ်ဖီခိၣ်လီၤ. ပဝဲသ့ၣ်တဖၣ်ပဒုးလီၤထံတလီၤဟီ ပဖီတၢ်သံတၢ် ပဖီသ့ၣ်တဖၣ်တၢ်လဲၤအဂံၢ်ဖျိးဒီးတၢ်ဖျိးလီၤ. ဘၣ်ဆၣ်အဝဲသ့ၣ်ကီၢ်ထံရှါအဃိသတးန့ၣ် ပစီၤထံလၢဟဲလီၤလၢကစၢၢ်စံယိၣ်အဖီခိၣ်န့ၣ် အဃိသတးထါစံးထီၣ်ပတြၢၤ 133 တဲဝဲဒၣ်အသိး ပစီၤထံတခါန့ၣ် အဝဲသ့ၣ် ထံတခါအဝဲသ့ၣ်တလူထံသၢယံာ်ဘၣ်ကဲအီၤ လူဝဲဒၣ်ဒ်သိး pipe ဖိတခါဒီး ဒုးလီၤဆီတလီၤဆီတလီၤဆီလၢဖီကီခိၣ်ဒီးအဖီခိၣ်အဃိသတးန့ၣ် တၢ်လီၤဆီအါထီၣ်ဖီမူဝဲဒၣ်လၢကန္တာရဒၣ်လဲာ်သ့ဝဲဒၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် တဲဝဲဒၣ်ဒ်အံၤ, နမ့ၢ်အိၣ်ဒီးယၤန့ၣ် သိဆူၣ်တလိာ်အံၤ မ်အကဘၣ်စီၣ်ဝဲဒၣ် ဟီၣ်ခိၣ်ဒီတဘ့ၣ်လၢအကပၤန့ၣ် မ်ဃ့ထီတက့ၢ်. ဂီၤခီ လဲၤကွၢ်ဝဲဒၣ်, တလဲၤကွၢ်ဝဲတမ့ၢ်ဘၣ် လဲၤကွၢ်ဝဲဒၣ်. အဃိတဘျီနမၤကွၢ်ကစၢ်ယွၤဒီးနာ်အီၤ လဲၤကွၢ်ဝဲဒၣ်. အဝဲဒၣ်လဲၤဟံးဒီးသိဆူၣ်ဆံးလီၤဝဲဒၣ် တၢ်လၢယမၤန့ၢ်တၢ်ဂံၢ်တၢ်ဘါန့ၣ်တၢ်မနုၤလဲၣ်. တဲဝဲဒၣ်ပှဲၤသလၢတဖျၢၣ်လီၤ. သိဆူၣ်ပှဲၤသလၢ တၢ်လၢကစၢ်ယွၤလၢနမၤကွၢ်အီၤန့ၣ် အဝဲဒၣ်ဟ့ၣ်ဒၣ်တၢ်စံးဆၢမျးကယၤပှဲၤပှဲၤန့ၣ်လီၤ. အဃိသတးန့ၣ် စီၤအံၤစဲး ပမ့ၢ်ကွၢ်ဖဲလံာ်ခံမိၤၡ့ ပကထံၣ်ဘၣ် ဖဲန့ၣ်ပကထံၣ်ဘၣ်ဝဲဒၣ်, ဒီးစီၤအံၤစဲးသူၣ်တၢ်လၢထံကီၢ်တဘ့ၣ်လၢကစၢ်ယွၤမၢအဝဲဒၣ်သူၣ်လီၤတၢ်ဒီး ယွၤဆိၣ်ဂ့ၤအီၤအါန့ၢ်အဆး 100 လီၤ. ယသ့ၣ်နီၣ်ထီၣ် တံၤသရၣ်ဒိၣ်ဘီဒံထူ ဖဲယပာ်စုခါအဝဲဒၣ်ဟဲဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်အိၣ်ဖှိၣ်တဲဝဲဒၣ်ဒ်အံၤ, တၢ်ဒိးစဲးဝဲဒၣ်သရၣ်ဒိၣ်ဆၣ်ကပြုၢ်တၢ် တၢ်ဒိးစဲးန့ၣ် ဟ့ၣ်သး 102 မးလီၤ. တၢ်တဲသရၣ်ဒိၣ်ဝဲဟ့ၣ်လီၤအမး 100 န့ၣ် သး 102 မးလဲၣ်, နစံးဆၢတၢ်ဂ့ၤန့ၣ် ဒ်သးတၢ်သံကွၢ်ဒံး. အဃိသတးတနံၤညါအံၤကစၢ်ယွၤ အဝဲဒၣ်စ့ၢ်ကီး မ့ၢ်ကစၢ်ယွၤတဂၤလၢဟ့ၣ်တၢ်အါန့ၢ်ဒံးတၢ်လၢပှၤဟီၣ်ခိၣ်ဖိဟ့ၣ်သ့, ဝဲအမး 100 တပှဲၤနါစိၤ အပှဲၤလီၤလၢအပၢ်ဆံးလီၤ. မ့မ့ၢ်အဖီခိၣ်တပှဲၤဘၣ်, ဒိးစဲးကလိာ်ဝါတလီၢ်ဖျိအတီၤ 10 ခါန့ၣ် 42 မး, အပျၢ်ဒ် 100 မးန့ၣ်, အဖီခိၣ်ပှဲၤပှဲၤ အပျၢ်ပှဲၤပှဲၤ အါန့ၢ်ဒံး 100 န့ၣ် ပှၤလၢအမၤန့ၢ်ဒၣ်သ့ မ့ၢ်ဒၣ်ကစၢ်ယွၤလီၤ. အဃိသတးန့ၣ် ပကထံၣ်ဘၣ်တဲ ဆံးဝဲဒၣ် အန့ၣ်ဘဲသိဆူၣ်တခါန့ၣ်န့ၣ် တလၢတဖျၢၣ်ပှဲၤပစီၤထံန့ၣ်လီၤ. တကးဒံးဘၣ်အသးတမံဒံးဘၣ်, နသးသမံသ့မး, ဆဲးမၤကွၢ်လီၢ်ခံတသီ, သိဆူၣ်တလိာ်အံၤလီၤ. အဝဲဒၣ်တဲဒၣ် ယကလဲၤပာ်လီၤဝဲဒၣ်သိဆူၣ်တခါအံၤ, ဒီးဟီၣ်ခိၣ်ဒီတခါန့ၣ်ကဘၣ်စီၣ် မ်သိဆူၣ်တခါအံၤဃ့ထီန့ၣ်တက့ၢ်. လဲၤကွၢ်ဝဲဒၣ်လၢဂီၤခီ တၢ်မၤအသးဒ်အဝဲဒၣ်တဲဝဲဒၣ်ကစၢ်ယွၤလီၤ. အဃိကစၢ်ယွၤသ့ပာ်လုၢ်ပာ်ပှ့ၤနၤလီၤ. တနံၤညါအံၤပာ်လုၢ်ပာ်ပှ့ၤလီၤနသး လၢနမ့ၢ်ကစၢ်ယွၤအတၢ် ဒ်နတဲအသိးအဝဲဒၣ်အဲၣ်ဒိးမၤန့ၢ်နၤလီၤ. အဃိသတးန့ၣ် ယိၤဟၣ်အဆၢဒိၣ် 1 အဆၢဖိ 16 န့ၣ်တဲလဲၣ်, ယွၤဒီကထြၢတၢ်ဆိၣ်ဂ့ၤဆူတၢ်ဆိၣ်ဂ့ၤအဖီခိၣ်လီၤ. လံာ်ရိမ့ၤအဆၢဒိၣ် 8 အဆၢဖိ 30 န့ၣ် စံးဝဲဒၣ် ပဝဲသ့ၣ်တဖၣ်လဲၣ်, ပှၤလၢတလီခီဘၣ်ဖိခွါ, ပှၤလၢတလီခီဘၣ်ဖိခွါ, ဒီးဟ့ၣ်လီၤသုန့ၣ် ဃုာ်ဒီးဖိခွါကဟ့ၣ်သုလၢတၢ်ခဲလၢာ်လီၤ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤမ့ၢ်ကစၢ်ယွၤတဂၤလၢ အဝဲဒၣ်ဒ်နဆၢန့ၢ်ဒီးနတၤတၢ် ဒီးနမၤကွၢ်အီၤအသိးန့ၣ် မ့ၢ်ကစၢ်ယွၤတဂၤလၢ အမၤဝဲဒၣ်ဒ်တနံၤညါအံၤစီၤကံဒိၣ်အဃိသတးန့ၣ် ပကထံၣ်ဘၣ်စီၤကံဒိၣ်အဝဲဒၣ်အၢၣ်လီၤတၢ်ဖဲလံာ်စံၣ်ညီၣ်ကွီၢ်ဆၢဒိၣ် 8 ဆၢဖိ 23 န့ၣ်ဒီး စးထီၣ်မုၢ်တနံၤဒီးဆူညါ ယတပၢသုဘၣ်, ယဖိတပၢသုဘၣ်, ယွၤကပၢသုလီၤ. သ့ၣ်ညါဝဲလံ. အဂ့ၢ်ဒ်လဲၣ် ကစၢ်ယွၤလၢ အိၣ်ဒီးအီၤန့ၣ် မ့ၢ်ကစၢ်ယွၤတဂၤလၢ မၤလၢထီၣ်ပှဲၤထီၣ်အတၢ်အၢၣ်လီၤ လၢအဝဲဒၣ်အဂီၢ်အသိးန့ၣ် တနံၤအံၤပဝဲသ့ၣ်ကိးဂၤဒဲးစ့ၢ်ကီး လံာ်မးသဲ 28 ဆၢဖိ 20 တဲဒၣ် ကွၢ်ကွၢ်, ယအိၣ်ဒီးသု ကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်လီၤ. ပမ့ၢ်ကွၢ်ဖဲစီၤၡမူၤအ့လး, ဒီးၡမူၤအ့လး ပကထံၣ်ဘၣ်ဒၣ်ဖဲလဲၣ်, အ့ဘ့န့စၢ်, ယွၤမၤစၢၤပှၤတုၤခဲကနံၣ်အံၤလီၤ. အဃိန့ၣ် တနံၤညါအံၤပဝဲ လၢပမ့ၢ်ယွၤအစုတၢ်ဘၣ်တ့သ့ၣ်တဖၣ်အံၤ လ့ၣ်ကွၢ်ကစၢ်ယွၤန့ၣ် မ့ၢ်တၢ်ဂ့ၤကစၢ်, လၢတၢ်အိၣ်သးခဲလၢာ်အဖီခိၣ်လီၤ. တၢ်အိၣ်သးမ့ၢ်တဂ့ၤနာ်က့ ကစၢ်ယွၤဂ့ၤဝဲဒၣ်န့ၣ်လီၤ. နတလၢတပှဲၤဘၣ်ဆၣ် ကစၢ်ယွၤဂ့ၤဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်, တနံၤအံၤကစၢ်ယွၤ မ့ၢ်တၢ်ဂ့ၤကစၢ်, ဒီးတ့လီၤနၤလၢတၢ်ဂ့ၤအဂီၢ်, လၢနကမၤဂ့ၤတၢ်လၢတနံၤညါအံၤ အဝဲဒၣ်ဟ့ၣ်နၤတၢ်အသါ, ဒီးအဒိၣ်ကတၢၢ်ပအိၣ်မူဘၣ်လၢယွၤအလၤကပီၤအံၤတခါဒ် ပတမျီၢ်မါဘၣ်, ပမုၢ်လၢ်တဘူၣ်ဘၣ်, ဘၣ်ဆၣ်တနံၤအံၤမ့ၢ် ပအိၣ်မူဘၣ်လၢကစၢ်ယွၤအလၤကပီၤအဂီၢ် မ့ၢ်တၢ်သးခုအဒိၣ်ကတၢၢ်န့ၣ်လီၤ. အဃိန့ၣ် မ့ၢ်ဝဲဒၣ်တၢ်ဂ့ၢ်တၢတခါ လၢမ့ၢ်ဒၣ်ကွၢ်တၢတကွၢ်လၢမ့ၢ်လ့ၣ်ကွၢ်, ဒီးထံၣ်လၢယွၤမ့ၢ်တၢ်ဂ့ၤတက့ၢ်. ကွၢ်ခံကွၢ်တကွၢ်န့ၣ် တၢ်ဂ့ၢ်ခံခါတခါန့ၣ်မ့ၢ်ဒၣ် ကွၢ်ထီၣ်ဆူယွၤဒီးမၤဆိတၢ်လၢယွၤအဂီၢ်. လံာ်စီဆှံ တနံၤညါအံၤပဝဲပှၤကညီသ့ၣ်တဖၣ်န့ၣ် တၢ်မၤအသးလၢ တၢ်သန့ၤလီၤဖးဃု ဃုဃုလၢဃု လၢဃုမး ပဝဲသ့ၣ်တဖၣ်လၢခံကတၢၢ်ဘျီမး အိ ပှၤကညီမၤစၢၤပှၤမ့ၢ်တသ့ အိ အိၣ်တ့ၢ်လီၤကစၢ်ယွၤအိၣ်လီၤ. ပမၤဒ်သိး ပအါတအိၣ်လၢၤမး ဖဲက့ၤလၢကစၢ်ယွၤအိၣ် ပှၤကညီမၤစၢၤပှၤတသ့လၢၤမး ဖဲက့ၤလၢကစၢ်ယွၤအိၣ် ဖျါသး လၢတနံၤအံၤပပာ်ဒၣ်ကစၢ်လၢတၢ်လီၢ်ခံကတၢၢ်, ဒီးပကလုၢ်လၢဖဲက့ၤလၢအိၣ်န့ၣ် အိၣ်တ့ၢ်ဒၣ်ကစၢ်ယွၤအိၣ်လၢ မၤသးဒ်သိး တမ့ၢ်တၢ်တဲတဲကၠွကၠွလၢၤ, ဘၣ်ဆၣ်တနံၤအံၤကစၢ်ယွၤ ပကထံၣ်ဘၣ်ဝဲဒၣ် မ့ၢ်ကစၢ်ယွၤတဂၤလၢအကလုၢ်တီဒိၣ်မးလၢပှၤလၢကွၢ်ထီၣ်တၢ်ဆူအအိၣ်န့ၣ်လီၤ. ပမ့ၢ်ကွၢ်ဝဲဒၣ် လံာ်လူၤကၣ် အဆၢဒိၣ် 7 အပူၤန့ၣ် ပကထံၣ်ဘၣ်, မးသဲအဆၢဒိၣ် 8 စ့ၢ်ကီး ပကထံၣ်ဘၣ်ဝဲဒၣ်န့ၣ်လီၤ. တချုးလၢတဲလၢလံာ်လူၤကၣ်အဆၢဒိၣ် 7 အပူၤန့ၣ် ပမ့ၢ်ကွၢ်ဖဲလံာ်မၢ်ကူးအဆၢဒိၣ် 4 န့ၣ် ကစၢ်ခရံာ်စံၣ်တဲၤတဲလီၤတၢ် ဒီးပှၤလၢကနၣ်တၢ်စံၣ်တဲၤတဲလီၤသ့ၣ်တဖၣ်န့ၣ် တနာ်အီၤနီတဂၤဘၣ်. ပှၤသ့ၣ်တဖၣ်အံၤမ့ၢ်မတၤလဲၣ်, တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်, ပှၤဖၤရံၤၡဲ စၤဒူၤကဲသ့ၣ်တဖၣ် တနာ်အီၤနီတဂၤဘၣ်. ကစၢ်ယွၤကမၢကမၣ် လၢအဝဲသ့ၣ်တဖၣ်မ့ၢ်ပှၤမၤတၢ်လၢတၢ်ဘူၣ်တၢ်ဘါ ဘၣ်ဆၣ်ကစၢ်ခရံာ်အတၢ်ကတိၤန့ၣ် အဝဲသ့ၣ်တနာ်ဝဲဘၣ်. ပမ့ၢ်ကွၢ်ဒၣ်ဖဲလံာ်လူၤကၣ်အဆၢဒိၣ် 7 န့ၣ် ပကထံၣ်ဘၣ်ဝဲဒၣ် လၢမ့ၢ်ဒၣ်သုးဖိ 100 အခိၣ် တမ့ၢ်ပှၤယူဒၤဖိဘၣ်, တမ့ၢ်စ့ၢ်ကီး ပှၤတဂၤလၢအမၤတၢ်သးခုကစီၣ်တၢ်မၤဘၣ်. မ့ၢ်ဝဲဒၣ်သုးခိၣ်တဂၤ, ပကထံၣ်ဘၣ်အီၤဖဲ ပကထံၣ်ဘၣ်ဒၣ်ဖဲ အဝဲဒၣ်အသုးဖိတဂၤဆါနၤ ဒီးပထံၣ်ဘၣ်လၢ ပှၤခိၣ်ပှၤနၢ်သ့ၣ်တဖၣ် လဲၤအုၣ်အသးလၢအဂီၢ်, ဖဲပကထံၣ်ဘၣ်ပှၤအုၣ်အသးလၢအဂီၢ်န့ၣ်ဒ်လဲၣ်. ဒီးပှၤယူဒၤအသးပှၢ်တဖၣ်လဲၤဆူအအိၣ်ဒီးဃ့ကညးအီၤ ဒ်သိးအကဟဲမၤဘျါက့ၤအကုၢ်အပှၤလီၤ. ဒီးပှၤတဖၣ်န့ၣ် ဟဲဆူယ့ၣ်ၡူးအအိၣ်ဒီးဃ့ကညးအီၤသပှၢ်ပှၢ်ဒီးစံးဝဲဒၣ်, ပှၤတဂၤန့ၣ်ဂ့ၤဝဲလၢနကမၤတၢ်တမံၤမံၤလၢအဂီၢ်လီၤ. အဲၣ်ပှၤပပှၤကလုာ်, ဒီးအကစၢ်ဒၣ်ဝဲန့ၣ် လၢဘူၣ်ဘျီၣ်အဂီၢ် မ့ၢ်ပှၤတဂၤလၢမၤဘူၣ်မၤတီၢ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်လူၤကၣ်ပူၤအီၤန့ၣ် ပှၤလဲၤတဲန့ၢ်အီၤလၢခၢၣ်စး, ဘၣ်ဆၣ်မ့ၢ်ကွၢ်လၢရိမ့ၤအပူၤ မးသဲအဆၢဒိၣ် 8 အပူၤန့ၣ် ပကထံၣ်ဘၣ်လၢပှၤတဂၤအံၤ ဖဲအပျဲၢ်အဘီၣ်တဂၤဆါန့ၣ် အဝဲဒၣ်လဲၤဆူယ့ၣ်ၡူးအအိၣ် လၢအတၢ်ကဟဲမၤဘျါန့ၢ်အီၤန့ၣ်လီၤ. မ့ၢ်သုးခိၣ်, မ့ၢ်ပှၤတဂၤလၢအိၣ်ဒီးတၢ်စိတၢ်ကမီၤ, တလဲၤလၢကသံၣ်သရၣ်အိၣ်ဘၣ်, တမၣ်လီၤစ့ၢ်ကီးကသံၣ်သရၣ်ဘၣ်, မ့မ့ၢ်တခီလဲၤဝဲဒၣ်လၢကစၢ်ခရံာ်အအိၣ်ဒီး ကစၢ်ခရံာ်တဲဝဲဒၣ် ယကဟဲက့ၤပိာ်နခံန့ၣ်လီၤ. တနံၤညါအံၤကစၢ်ခရံာ်န့ၣ် မတၤကီကီပိာ်ဝဲဒၣ်လီၤ. အဂ့ၢ်ဒ်လဲၣ် စီၤၡၤဃဲအဲၣ်ဒိးထံၣ်အီၤ, လၢကျဲစ့ၢ်ကီး အဝဲဒၣ်စီၤၡၤဃဲလဲၤခီလၢသ့ၣ်ခံဒီးကွၢ်ထီၣ်ဝဲလီၤ. ပိာ်မုၣ်လၢအဲၣ်ဒိးထံၣ်အီၤလၢ အဲၣ်ဒိးဖှူအီၤတဂၤစ့ၢ်ကီး ဖဲလဲၤအိၣ်ဝဲဒၣ်လၢ ပကထံၣ်ဘၣ်ဝဲဒၣ် စီၤၡံမိၣ်အဟံၣ်န့ၣ် ကစၢ်ခရံာ်တူၢ်လိာ်စ့ၢ်ကီးလီၤ. အဃိတနံၤညါအံၤန့ၣ် ကစၢ်ခရံာ်ဟဲဝဲဒၣ် ဒီးပှၤဖၤရံၤၡဲသ့ၣ်တဖၣ် ပာ်ဒ့ၣ်ပာ်ကမၣ်, ပှၤတဂၤအံၤဟးရ့ဒီး ပှၤမၤတၢ်တလိၤတဘၣ်သ့ၣ်တဖၣ်, ပှၤဃ့သွဲသ့ၣ်တဖၣ်, ပှၤမၤအီၣ်တၢ်တလိၤတဘၣ်သ့ၣ်တဖၣ်, ဖဲန့ၣ်ကစၢ်ခရံာ်တဲ ယဟဲလၢပှၤသ့ၣ်တဖၣ်အံၤအဂီၢ်လီၤ. အဃိတနံၤညါအံၤန့ၣ် နကမ့ၢ်မစါပှၤဒ်လဲၣ် ကစၢ်ခရံာ်ဟဲဝဲဒၣ်လၢပဂီၢ်န့ၣ်လီၤ. အဃိပကထံၣ်ဘၣ်ဝဲဒၣ်ဖဲန့ၣ် ဖဲကစၢ်ခရံာ်ဟဲ ဒီးအဝဲဒၣ်ကစၢ်ခရံာ်ကဟဲနုာ်လီၤဝဲဒၣ်လၢအကရၢၢ်န့ၣ် တဲဟဲနုာ်တဂ့ၤ, ယတကြၢးဘၣ်, တလိၣ်နဟဲဘၣ်န့ၣ် ထံအဆ့ၣ်လီၤန့ၣ် တလိၣ်နဟဲဘၣ်. အဂ့ၢ်ဒ်လဲၣ်, ယမ့ၢ်သုးခိၣ်တဂၤ, ယမ့ၢ်တဲယပျဲၢ်န့ၣ် တနၤညါအံၤနဘၣ်လီၤက့ၤမ့ၢ်န့ၣ်န့ၣ် လဲၤဝဲဒၣ်လီၤ. နဘၣ်ဟဲကဲန့ၢ်ယၤ bodyguard န့ၣ် ဟဲဝဲဒၣ်လီၤ. ယမ့ၢ်တဲတဂၤဟဲန့ၣ် တဂၤလဲၤန့ၣ်လဲၤလီၤ. ယမ့ၢ်လီၤသုးခိၣ်တဂၤလီၤ. နဲနမ့ၢ်ယွၤအဖိ, နမ့ၢ်ကစၢ်ယွၤ, နမ့ၢ်ပှၤတဂၤလၢအိၣ်ဒီးတၢ်စိတၢ်ကမီၤ, ယပျဲၢ်ဆါတလိၣ်နတဲဘၣ်, ခးလီၤလီၤနကလုၢ်တဘီလီၤ. လၢကဘျါက့ၤန့ၣ်တက့ၢ်. ကစၢ်ခရံာ်ဃၣ်က့ၤအသးတဘျီဃီလီၤတဲဒၣ်, လၢပှၤအံၣ်စရ့လးအပူၤ ယတထံၣ်ဘၣ်ဘူးတၢ်နာ်ထ့နီတဘျီဘၣ်. အဃိသတးန့ၣ် ပကထံၣ်ဘၣ်ဝဲဒၣ် အပှၤသုးဖိတဂၤဘျါက့ၤဝဲဒၣ်, ကစၢ်ခရံာ်ကမၢကမၣ်ဝဲဒၣ် လၢပှၤတနာ်အီၤသ့ၣ်တဖၣ်လၢအမ့ၢ်ဒၣ် အပှၤကလုာ်သ့ၣ်တဖၣ်, ကမၢကမၣ်ဒၣ်လၢပှၤရိမ့ၤဖိတတဲဒၣ် အါ နတမ့ၢ်ယပှၤကလုာ်ဘၣ်န့ၣ်, ဝံၤတတဲနမ့ၢ်သုးဖိတဂၤ ယကွၢ်နၤ တဘၣ်လီၢ်ဘၣ်စးဘၣ် တတဲဘၣ်. ကစၢ်ခရံာ် မ့ၢ်ကစၢ်တဂၤလၢပှၤလၢအကွၢ်ထီၣ်အီၤ, ပှၤလၢအမုၢ်လၢ်တၢ်လၢအီၤခဲလၢာ်န့ၣ် အဝဲဒၣ် မၤလၢပှဲၤလီၤ. အဃိတနံၤအံၤပဝဲသ့ၣ်တဖၣ် ပကွၢ်ထီၣ်တၢ်ဆူကစၢ်ယွၤအအိၣ်, ဒီးပမ့ၢ်ကွၢ်ဖဲခံစီၤပၤပူၤ ပကထံၣ်ဘၣ်တဲလဲၣ်, ခံကွဲးနီၣ်တၢ်ပူၤတဲ ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ဒီတဘ့ၣ်ဒီး ကွၢ်ဝဲဒၣ်ပှၤလၢအသန့ၤသးလၢအီၤလၢကဆိၣ်ဂ့ၤဝဲဒၣ်န့ၣ်လီၤ. အဃိန့ၣ်တနံၤအံၤကွၢ်ထီၣ်, တၢ်အဂၤဒုးကွၢ်တဂ့ၤ, ကွၢ်တၢ်ကစၢ်ယွၤ, တနံၤအံၤတၢ်ကွၢ်လၢကစၢ်ယွၤအအိၣ်န့ၣ် ကစၢ်ယွၤတလဲၤကပာ်နတၢ်ကွၢ်နီတဘျီဘၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲစ့ၢ်ကီး ဖဲမုၢ်ကီၢ်ယဖးလီၤလံာ်မၤတၢ် အဆၢဒိၣ် 3 အပူၤန့ၣ် ပှၤဃ့အီၣ်တၢ်တဂၤ န့ၢ်ဆိးလံအိၣ်နံၣ် 40 လံ လၢမိၢ်ဒၢလီၢ်ပူၤ တၢ်လၢမွေးရာပါန့ၣ် နကူစါတဘၣ် ဘၣ်ဆၣ်ပကထံၣ်ဘၣ်ဝဲဒၣ် အပျဲၢ်အဘီၣ်လၢအမ့ၢ်ဒၣ်စီၤပ့းတရူးဒီးစီၤယိၤဟၣ်, အဝဲသ့ၣ်တဖၣ်ဂီၤခီ 9 နၣ်ရံၣ်ဆၢကတီၢ်န့ၣ် လဲၤဝဲဒၣ်လၢတၢ်လုၢ်လၢကလဲၤဘါယွၤလီၤ. ဘၣ်မနုၤဃိလံာ်စီဆှံဘၣ်ကွဲးဒၣ် 9 နၣ်ရံၣ်ဆၢကတီၢ်လဲၤလၢတၢ်လုၢ်ကဘါယွၤလဲၣ်. ပမ့ၢ်ကွၢ်လၢအဝဲသ့ၣ်ထံကီၢ်န့ၣ် မ့ၢ်ဝဲဒၣ်လၢဟါခီဘၣ်, မ့ၢ်ဝဲပအိၣ်ဒ်ဂီၤခီဘၣ်အဃိသတးန့ၣ် ပှၤတၢ်မၢဖိသ့ၣ်တဖၣ် ဂီၤဂီၤခီခီ ဟါခီခီ အဝဲသ့ၣ်လဲၤလၢတၢ်ဘါယွၤကၠိန့ၣ်လီၤ. တနံၤအံၤပဝဲသ့ၣ်တဖၣ် ပတဟဲဘါယွၤအါတလၢတၢ်အိၣ်ဖှိၣ်သရၣ်တၢ်တိာ်ပှၤတဘၣ်, တဘျီဘျီပတၢ်အိၣ်ဖှိၣ်ဖိဒၣ်လဲာ် ပတသ့ၣ်ညါမ့ၢ်လၢတဟဲဘါယွၤအဃိ ခံဆ့ၣ်နီၤသ့ၣ်တဖၣ်ဒီး အလီၤဟိဝဲဒၣ်လၢတၢ်ဂ့ၢ်သ့ၣ်တဖၣ်အံၤအအိၣ်န့ၣ်လီၤ. အဃိပကထံၣ်ဘၣ်ဝဲဒၣ်ဖဲန့ၣ် လဲၤဆူတၢ်လုၢ်ဟံၣ်, ဒီးပှၤတဂၤအံၤန့ၣ် လံာ်စီဆှံဒ်အညီနုၢ်အသိး ယူာ်ဃီၤအစု, ဒီးဃ့ဝဲဒၣ် မၤစၢၤ, ဟ့ၣ်ယၤလၢတၢ်အီၣ်လၢယကအီၣ်တနံၤအဂီၢ်. အဂ့ၢ်ဒ်လဲၣ်, အဝဲအက့ၢ်အဂီၤန့ၣ် မ့ၢ်ဝဲဒၣ်ဟးတသ့ဘၣ်, ဒီးအခီၣ်တဂ့ၤဘၣ်အဃိဒီးဟးတသ့ဘၣ်သၢ. အဝဲဒၣ်အတၢ်ဖံးတၢ်မၤန့ၣ်အိၣ်ဒၣ်တနံၤတနံၤန့ၣ် ပိာ်မၢ်, မ့ၢ်လဲၤဃ့တၢ်မးအဝဲဒၣ်ကအီၣ်ဘၣ်လီၤ. ဒီးပှၤအါဂၤဟ့ၣ်အီၤသ့ဒၣ် တၢ်အီၣ်လၢအဝဲဒၣ်ဃ့ဝဲန့ၣ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် တၢ်လၢနဃ့တၢ်လၢကစၢ်ယွၤအအိၣ်န့ၣ် တၢ်လီၤဆီမၤအသးခဲလၢာ်လီၤ. ဖဲန့ၣ်ပကထံၣ်ဘၣ် ဒီးအဝဲဒၣ်ထံၣ်စီၤပ့းတရူးဒီးစီၤယိၤဟၣ် လဲၤနုာ်ဝဲဒၣ်လၢ သရိာ်ပူၤဒီးအဝဲသ့ၣ်ဒ်ကလီၢ်သးကဆှဲကဆှီလီၤ. တၢ်ပကဟဲဘါယွၤန့ၣ် ပလီၢ်ပသးကဆှဲကဆှီလီၤ. အဃိသတးန့ၣ် ယသ့ၣ်နီၣ်သရၣ်တဂၤ တဲဒၣ်သးကလဲၤတၢ်ဘါယွၤဆူန့ၣ် ပှၤဟဲဆါဝဲဒၣ်ယံာ်ကဲယံာ်တဂၤ လၢတၢ်မၤတကျိၤတကွၢ်တဲ ဘုရားကျောင်းသွားမယ့်အကူကြီး ရေခဲရေ အေးအေးလေး သောက်သွားပါဦး. အခီပညီဘၣ်မနုၤအဃိကိးသးဒ်ပှၤလဲၤလၢမဲာ်ညါသ့ၣ်တဖၣ်အိၣ်ဝဲအဃိသတး, အဃိန့ၣ်တနံၤအံၤပဝဲသ့ၣ်တဖၣ်စ့ၢ်ကီး ပကထံၣ်ဘၣ်ဒၣ် ဖဲအဝဲသ့ၣ်လဲၤဒီးကွၢ်ဝဲဒၣ် အါ ပှၤခံဂၤအံၤဒ်တမ့ၢ်ပှၤဖှီၣ်ဖိယာ်ဖိဘၣ်. ဖဲန့ၣ်အဝဲဒၣ်ဃ့ဝဲဒၣ်တၢ်သးကညီၤ လၢကသးကညီၤအီၤန့ၣ်လီၤ. ပှၤကညီန့ၣ် နသးကညီၤတၢ်သ့ ဘၣ်ဆၣ်အဝဲဒၣ် အတၢ်သးကညီၤအံၤကလၢထီၣ်ပှဲၤထီၣ်အဂီၢ်န့ၣ် ပဝဲသ့ၣ်တဖၣ် ပမၤအီၤတသ့ဘၣ် ကန့ၢ်ဒၣ်တဘျီဂီၢ် မ့ၢ်စုာ်စုာ် မ့ၢ်အါဒီးခံဘျီဂီၢ်န့ၣ်လီၤ. ဘၣ်ဆၣ်ဖဲပကထံၣ်တၢ်တဲဒၣ်ဒ်လဲၣ်, သးကညီၤလၢအီၤလီၤ. ဒီးစီၤပ့းတရူးဒီးစီၤယိၤဟၣ်ကွၢ်ထံအီၤဒီးစံးဝဲဒၣ်, ကွၢ်ထီၣ်ပှၤတက့ၢ်, ကွၢ်ထီၣ်ပှၤတက့ၢ်. ဟးပှၤတဂၤအံၤဒ်တနံၤအံၤဒ်စိ ကွၢ်ထီၣ်တၢ်ဆူဒီးတနံၤအံၤဒ်အပၢ်လီၤ. ဘၣ်မနုၤအဃိ ပှၤအါဂၤဟ့ၣ်လီၤတၢ်ဒ် တကွၢ်လီၤ တကွၢ်ယမဲာ်ဘၣ် ဟ့ၣ်လီၤတၢ်ဒ်လီၤ. နဝဲဒၣ်ပလဲၤဟ့ၣ်လီၤမီၤဒ်လီၤန့ၣ် ဘၣ်ဆၣ်တနံၤအံၤန့ၣ် ကွၢ်ထီၣ်ပှၤတက့ၢ်. အဝဲဒၣ်သးခုဝဲဒၣ်ဒိၣ်မး လၢဒိးန့ၢ်ဝဲဒၣ်အခွဲး လၢကဘၣ်ကွၢ်ထီၣ် ဆိကမိၣ်လၢအသးပူၤမး ယဆိကမိၣ်မး တၢ်တနံၤညါအံၤဒ်ကမ့ၢ်တၢ်ဟ့ၣ်လီၤလီၤဆီဆီလၢအဂီၢ်လီၤ. ဒီးအဝဲဒၣ်ဆိကမိၣ်ဝဲဒၣ်လၢအကန့ၢ်ဘၣ်, မ့ၢ်တဲဒ်ပတဲအသိးလီၤ, အကန့ၢ်ဘၣ်တၢ်တမံၤမံၤ အခီပညီကန့ၢ်ဘၣ်တၢ်အါအါဂီၢ်ဂီၢ်လံအဃိသတးန့ၣ် အဝဲဒၣ်မၢအကွၢ်လီၤ. ဖဲန့ၣ်တဲ ဒိကနၣ်တၢ် တၢ်တမံၤမံၤလၢအီၤဒီးဒိကနၣ်တၢ်လီၤ. စီၤပ့းတရူးစံးဘၣ်အီၤ, ကျိာ်ဧိၤစ့ဧိၤ, ဒီးထူဧိၤလွဲဧိၤန့ၣ် ယဲ နီၢ်ကျိၣ်စ့အိၣ်ဒီးထူလၢတအိၣ်ဒီးယၤဘၣ်. ဟါ ပှၤတဂၤအံၤ ကွၢ်ထီၣ်ဒီးဘၣ်ကွၢ်ထီၣ်ဝဲဒၣ်ဘၣ်ဆၣ် တၢ်လၢအဝဲဒၣ်သးလီဝဲဒၣ်တအိၣ်ဘၣ်. ဘၣ်ဆၣ်တနံၤအံၤတၢ်လၢနသးလီန့ၣ် ကစၢ်ယွၤမ့ၢ်အဲၣ်ဒိးဟ့ၣ်က့ၤနၤ မၤကဟ့ၣ်လီၤ. တၢ်လၢကစၢ်ယွၤသးလီလၢအဲၣ်ဒိးဟ့ၣ်နၤန့ၣ် တဒ်သိးတနံၤညါအံၤ ပဝဲသ့ၣ်တဖၣ်ပတၢ်သးလီဘၣ်. အဃိသတးပမ့ၢ်ဘါထုကဖၣ်အါတက့ၢ် ပဘါထုကဖၣ်လီၤထဲပတၢ်သးလီ, ဘၣ်ဆၣ်ကစၢ်ယွၤအတၢ်ဘၣ်သးဖဲပကထံၣ်ဘၣ်ဝဲဒၣ်န့ၣ်လီၤ. တဲဒၣ်ဒ်လဲၣ် တအိၣ်ဒီးယၤဘၣ်, မ့မ့ၢ်တၢ်လၢအအိၣ်ဒီးယၤန့ၣ် ယဟ့ၣ်နၤလီၤ. လၢပှၤနစၤရ့းဖိ ယ့ၣ်ၡူးခရံာ်အမံၤ ဝံၤဆၢထၢၣ်အီၤလီၤ. ဒီးအခီၣ်လၢ်, အခီၣ်လၢ်ဆို အခီၣ်ညါသးသၢ, ဒီးအခီၣ်ဒ့အဂံၢ်, လၢအမ့ၢ်ဝဲဒၣ်အထူၣ်ပျၢ်သ့ၣ်တဖၣ် အဂံၢ်အဘါဆူၣ်ထီၣ်က့ၤတကီၢ်ခါလီၤ. ဒီးစံၣ်ထီၣ်, ပှၤတဂၤလၢတဟးဘူးနီတဘျီ အခ့စံၣ်ခိၣ်, ဒီးဆၢထၢၣ်, ဒီးဟးဝဲ, ဒီးလဲၤနုာ်ဒီးဆူတၢ်လုၢ်ဟံၣ်ပူၤအဖၢမုၢ်ဒီး ဟးဝဲ, တဟးဘူးနီတဘျီအဃိ ဟးဝဲ, စံးဝဲ, ဒီးသးဝံၣ်ထီၣ်ယွၤလီၤ. ပှၤအါဂၤဟဲလၢတၢ်ဘါကၠိဟဲဒၣ်ကၢၣ်ကၢၣ်ကျူကျူလီၤ. ဘၣ်ဆၣ်ပှၤတဂၤအံၤလဲၤစံးဝဲဒၣ် လၢတၢ်ဘါကၠိန့ၣ်လီၤ. အဃိတနံၤညါအံၤန့ၣ် မ့ၢ်တၢ်သိၣ်လိဖးဒိၣ်တခါ လၢတနံၤညါအံၤ ပှၤလၢတနုာ်ဘူးသရိာ်စိမိပူၤနီတဘျီသ့ၣ်တဖၣ် လၢတမ့ၢ်ပှၤတသ့ၣ်ညါဒံးယွၤသ့ၣ်တဖၣ် ဟဲလၢကစၢ်ယွၤမဲာ်ညါဒီးတၢ်ပာ်ကဲ ပဝဲသ့ၣ်တဖၣ် ပမ့ၢ်ဘါယွၤကွၢ်, ပယီၤမုၢ်လၢဟဲဆါစ့သ့ၣ်န့ၣ် အဝဲသ့ၣ်တမၤသီၣ်ဘဲဘၣ်. အဝဲသ့ၣ်တဖၣ်မ့ၢ်သ့ၣ်ညါပှၤဘါယွၤန့ၣ် ဆှီကတိၤတၢ်, ပှၤလၢအဒိးဆဲးကမ့ၢ်သ့ၣ်ညါပှၤဘါယွၤန့ၣ် အဝဲသ့ၣ်ပာ်သံစဲဒီးဟဲနုာ်လီၤ. ဘၣ်ဆၣ်ပှၤအိၣ်လၢတၢ်ပူၤသ့ၣ်တဖၣ်မ့ၢ်ပာ်သူၣ်ပာ်သး, ပဝဲသ့ၣ်တဖၣ်ပတပာ်သူၣ်ပာ်သးဝဲ ပှၤလၢတၢ်ကပာ်သ့ၣ်ညါပှၤတဖုဘါယွၤ မၤသီၣ်တၢ်တဂ့ၤ. တနံၤအံၤပှၤလၢအိၣ်လၢကစၢ်ယွၤအပူၤသ့ၣ်တဖၣ်န့ၣ် မ့ၢ်ပာ်သးလၢပအိၣ်လၢကစၢ်ယွၤအပူၤကစီဒီဧါ. အဃိသတးန့ၣ် ပကထံၣ်ဘၣ်ဒၣ်အဝဲဒၣ်အတၢ်ကွၢ်ထီၣ် မ့ၢ်တၢ်လၢဆှၢလၢတၢ်အုၣ်က့ၤခီၣ်က့ၤလီၤ. အဃိတနံၤအံၤကွၢ်ထီၣ်စ့ၢ်ကီးတၢ်လၢကစၢ်ယွၤ, ပှၤကညီမၤစၢၤနၤမ့ၢ်တသ့ဘၣ်ဆၣ်, နမ့မ့ၢ်ပှၤဘၣ်ကီဘၣ်ခဲန့ၢ်ဆိးလံဘၣ်ဆၣ်, နမ့မ့ၢ်ပှၤတဂၤလၢမတၤမးတဆိကမိၣ်လၢ ဘျါက့ၤတသ့ဘၣ်ဆၣ် တနံၤအံၤတၢ်ကွၢ်ထီၣ်တၢ်ဆူကစၢ်ယွၤအံၤန့ၣ် တဟဲက့ၤတၢ်ခီလီနီတဘျီဘၣ်. ကစၢ်ကလုၢ်ကထါတဲလၢ ယကလုၢ်ကထါန့ၣ် အဘျုးအဖှိၣ်မ့ၢ်တအိၣ်ဘၣ်ဒီး တဟဲက့ၤဆူယအိၣ်ခီလီခီလီဘၣ်. အဃိတနံၤအံၤကစၢ်အကလုၢ်ကထါ မ့ၢ်ကစၢ်ယွၤအကလုၢ်ကထါလၢအိၣ်ဒီးတၢ်စိတၢ်ကမီၤလီၤ. စီၤမိၤၡ့ ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကီကတၢၢ်လၢလဲၤဝဲဒၣ်တသ့လၢကခါထီၣ်ခီၣ်ဃါတကါဒၣ်လဲာ်န့ၣ် အဝဲဒၣ်ကွၢ်ထီၣ်တၢ်ဆူကစၢ်ယွၤလီၤ. ဒ်န့ၣ်အသိး စီၤဒၤနံးယ့လး ဖဲအဝဲဒၣ်ခီဝဲဒၣ်ခ့ယုၢ်ကပိာ်တသ့လၢၤဘၣ် ဒီးကဘၣ်နုာ်လီၤဝဲဒၣ်သပှၢ်ပှၢ်န့ၣ် အဝဲဒၣ်ကွၢ်ထီၣ်တၢ်ဆူယွၤလီၤ. အဃိတနံၤညါအံၤ ပဝဲသ့ၣ်တဖၣ် ပအိၣ်ဒီးဒီပြဲတၢ်ဘူၣ်တၢ်ဘါလၢနံၤဆိကတၢၢ်အံၤ ပကွၢ်ထီၣ်တၢ်ဆူကစၢ်ယွၤအံၤန့ၣ် မ့ၢ်တၢ်တခါလၢကဆှၢပှၤ လၢယွၤအတၢ်ဘၣ်သးကလၢထီၣ်ပှဲၤထီၣ်လၢတနံၤအံၤပကဘၣ်လဲၤတၢ်န့ၣ်လီၤ. အဃိန့ၣ် တနံၤအံၤလၢကစၢ်အကလုၢ်ကထါ လၢမ့ၢ်တၢ်ကွၢ်ခံကွၢ်တဲတခါန့ၣ် လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤ, ခံခါတခါန့ၣ် ကွၢ်ထီၣ်ဆူယွၤ ဒီးမၤဆိတၢ်လၢအဂီၢ် တၢ်လၢအလိၣ်ဒီးနၤသ့ၣ်တဖၣ်ခဲလၢာ် ကစၢ်ယွၤသ့ၣ်ညါအါန့ၢ်ဒံးပသ့ၣ်ညါလီၤ. ကမၤပှဲၤက့ၤဝဲဒၣ် အါန့ၢ်ဒံးတၢ်လၢပဝဲသ့ၣ်တဖၣ်ပဃ့သ့န့ၣ် မ့ၢ်ကစၢ်အကလုၢ်ကထါန့ၣ်လီၤ.